Hello ကိးဂၤဒဲးနီၤ, တနံၤညါအံၤန့ၣ် ယဟဲထီၣ် live ဆိတစဲး ကဲဝဲဒၣ် ယဘၣ်တီထီၣ်ဝဲဒၣ်လံာ်န့ၣ် တချုး 12 နၣ်ရံၣ်မး အဃိသတးန့ၣ် ယ live မ့ၢ်ဝံၤဒီး ယကမၤဝံၤယလံာ်မးနီၤ. တနံၤညါအံၤန့ၣ် လါ October သီ 30 လံနီၤ, လါ October ကလၢာ်အဂီၤန့ၣ် အိၣ်တ့ၢ်ဝဲဒၣ်တသီလီၤနီၤ, ဒီးခဲမုၢ်ဆ့ၣ်န့ၣ် ကဲဝဲဒၣ် Halloween မးနီၤ. ဒီးတနံၤညါအံၤ လါ October သီ 30 2020 နီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. ဒီးအဆိကတၢၢ်န့ၣ်နီၤ တၢ်ကစီၣ်လၢယကဟ့ၣ်ခီဟ့ၣ်နီၤတဟါညါအံၤ အိၣ်ဝဲဒၣ်သၢခါနီၤ. တၢတခါန့ၣ်နီၤ Muslim ထံကီၢ်သ့ၣ်တဖၣ် အဝဲသ့ၣ်ဂဲၤထၢၣ်ထီဒါဝဲဒၣ်ကီၢ် France, ကီၢ် France မးနီၤ France, ဒီးခံခါတခါန့ၣ် မ့ၢ်ဝဲဒၣ်ဟီၣ်ခိၣ်ဟူးဝဲဒၣ်လၢ Greece, ဒီးသၢခါတခါန့ၣ်နီၤ Canada ကတူၢ်လိာ်အါထီၣ်ဝဲဒၣ် immigrant မးနီၤ လၢဟီၣ်ခိၣ်ဒီဘ့ၣ်အဂ့ၢ်နီၤ. အဃိသတးန့ၣ် ခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်အဆိကတၢၢ်တခါလၢနီၤ anti France နီၤ protest နီၤ anti France စံးတၢ်န့ၣ်နီၤ Muslim ထံကီၢ်သ့ၣ်တဖၣ်န့ၣ်နီၤ လၢဟီၣ်ခိၣ်ဒီဘ့ၣ်နီၤ တဲဝဲဒၣ်လၢအဝဲသ့ၣ်တဖၣ်န့ၣ်နီၤ ပာ်ဖှိၣ်ထီၣ်အသးန့ၣ် ထီဒါဝဲဒၣ်နီၤ France ကီၢ် France နီၤ. ဒီးတၢ်ကစီၣ်တဲဝဲဒၣ်နီၤ ပှၤလၢအကထိသ့ၣ်တဖၣ်လၢ Muslim ထံကီၢ်သ့ၣ်တဖၣ်လၢအအိၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ပှံၢ်ထီၣ်ဝဲဒၣ်အဝဲန့ၣ် France နီၤ ဘၣ်ဃးဝဲဒၣ်လၢ France အဝဲန့ၣ်အကီၢ်ခိၣ် Emmanuel Macron နီၤ ဟ့ၣ်ဝဲဒၣ် comment ဘၣ်ဃးဝဲဒၣ်လၢတၢ်မၤသံဝဲဒၣ် France ကၠိသရၣ်မ့ၢ်ဂ့ၤ, ဒီးဘၣ်ဃးဝဲဒၣ်လၢအတၢ်ဆီၣ်ထွဲဝဲဒၣ်နီၤ France တၢ်ကစီၣ်သန့ရၤလီၤဝဲဒၣ် ဒ်သိး cartoon နီၤ အဂီၢ်လၢမ့ၢ်ဝဲဒၣ် အဝဲသ့ၣ်အ prophet မးနီၤ အဝဲန့ၣ် Muslim အဝံနီၤ အဝံ Muhammad နီၤ အဂီၢ်သ့ၣ်မတၤသ့ၣ်န့ၣ်နီၤ အဝဲသ့ၣ်ထီဒါဝဲဒၣ်နီၤ. အဃိသတးန့ၣ် တၢ်ကစီၣ်တဲဝဲဒၣ် တနံၤညါအံၤန့ၣ် Friday န့ၣ်မးနီၤ လၢထံကီၢ်လၢအမ့ၢ်ဝဲဒၣ် Muslim ထံကီၢ်ဒ်သိး Pakistan နီၤ Pakistan, Bangladesh, Lebanon ဒီးထံကီၢ်အဂၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ လဲၤထီၣ်ဝဲဒၣ်လၢအဝဲသ့ၣ်အသရိာ်မးနီၤ ဒီးလဲၤစံၣ်လီၤဝဲဒၣ်လၢကျဲမုၢ်ခိၣ်သ့ၣ်နီၤ ဒီးအဝဲသ့ၣ် ဆန္ဒပြ ဝဲဒၣ်နီၤ ထီဒါဝဲဒၣ်အဝဲန့ၣ် France မးနီၤ. ဒီး protest သ့ၣ်တဖၣ်န့ၣ်နီၤ တဲဝဲဒၣ်အဝဲသ့ၣ်ဃ့ထီၣ်ဝဲဒၣ်လၢ ထံကီၢ်သ့ၣ်တဖၣ်န့ၣ် က boycott ဝဲဒၣ် France တၢ်ဖိတၢ်လံၤမးနီၤ France product မးနီၤ အဝဲန့ၣ် boycott န့ၣ် ကဲဒၣ်ဒ်သိးကပတုာ်နီၤ ဒ်သိးတပှ့ၤလၢၤဝဲဒၣ် ဒ်သိး French အတၢ်ဖိတၢ်လံၤသ့ၣ်တဖၣ်ဘၣ်မးနီၤ. ဒ်န့ၣ်အသိးန့ၣ်နီၤ တဲဝဲဒၣ်အဝဲန့ၣ် French အ president လၢအမ့ၢ်ဒၣ် Emmanuel Macron န့ၣ် ကဲထီၣ်ဒၣ် target လၢအဝဲန့ၣ် Muslim ထံကီၢ်သ့ၣ်တဖၣ်အဂီၢ်မးနီၤ ဘၣ်ဃးဝဲဒၣ်လၢနီၤ အဝဲ အ comment ဘၣ်ဃးဝဲဒၣ်လၢ Islam တၢ်ဘါအဖီခိၣ်မးနီၤ. အဃိသတးန့ၣ် တဲဒၣ်လၢ Mr Macron နီၤ France အဝဲန့ၣ် president မးနီၤ ကီၢ်ခိၣ်နီၤ အဝဲကိးဝဲဒၣ် Islam တၢ်ဘူၣ်တၢ်ဘါလၢ crisis မးနီၤ crisis စံးတၢ်န့ၣ် အိၣ်ဝဲဒၣ်လၢအဝဲန့ၣ် တၢ်သဘံၣ်သဘုၣ်အဆၢကတီၢ်မးနီၤ အဲၣ်ဒိးစံးတၢ်န့ၣ်နီၤ အဲၣ်ဒိးတဲဒၣ်လၢ Muslim နီၤ မ့တမ့ၢ် Islam တၢ်ဘါန့ၣ် အိၣ်ဝဲဒၣ်ဒီးတၢ်သဘံၣ်သဘုၣ်အဆၢကတီၢ်နီၤ. ဒ်န့ၣ်အသိးနီၤ အဝဲဒီသဒၢဝဲဒၣ်နီၤ တၢ်ထုးထီၣ်ရၤလီၤဝဲဒၣ်တၢ်ကစီၣ်တၢ်သဘျ့လၢအမ့ၢ်ဝဲဒၣ်နီၤ ဒ်သိးတၢ်ကထုးထီၣ်ရၤလီၤဝဲဒၣ် Prophet Muhammad အဂီၢ်လၢအမ့ၢ်ဒၣ်ဒ်သိး cartoon ဒ်န့ၣ်သ့ၣ်န့ၣ်နီၤ အဝဲဆီၣ်ထွဲဝဲဒၣ်မးနီၤ. အဃိသတးန့ၣ်မးနီၤ backlash မးနီၤ ဒ်သိးပှၤပှံၢ်ထီၣ်ဝဲဒၣ်အဝဲမးနီၤ ပှၤပှံၢ်ထီၣ်ဝဲဒၣ်နီၤ ဘၣ်ဃးဝဲဒၣ်လၢအဝဲန့ၣ် တၢ်ကဲထီၣ်သးအံၤနီၤ စးထီၣ်ဝဲဒၣ်လၢ Islamic extremist နီၤ Islam ဝဲန့ၣ် ဖိတဂၤမၤသံဝဲဒၣ်အဝဲန့ၣ် France ကၠိသရၣ်နီၤ လၢအပျးဝဲဒၣ် cartoon လၢအမ့ၢ်ဒၣ် Prophet Muhammad အဂီၢ်လၢတီၢ်ဒၢပူၤမးနီၤ. အဃိသတးန့ၣ် အဝဲန့ၣ် France အကီၢ်ခိၣ်အဒ်န့ၣ် တဲဝဲဒၣ်လၢကၠိသရၣ်ဂၤအံၤန့ၣ်နီၤ ဘၣ်တၢ်မၤသံအီၤခီဖျိဝဲဒၣ်လၢနီၤ Islam သ့ၣ်တဖၣ်န့ၣ်နီၤ အဲၣ်ဒိးအသးလီဝဲဒၣ်ပခါဆူညါမးနီၤ စံးတၢ်န့ၣ် ဒ်သိးအဲၣ်ဒိးမၤဟးဂီၤဝဲဒၣ်တၢ်သဘျ့ဘၣ်ဃးလၢတၢ်ကစီၣ်သ့ၣ်တဖၣ်ဒ်န့ၣ်မးနီၤ. Hello ကပီၤၡံနီၤ ဘၣ်ဆၣ်ဒီးအဝဲန့ၣ် France အကီၢ်ခိၣ်တဲဒၣ်နီၤ ဘၣ်ဆၣ်ဒီးနီၤ ပတဟ့ၣ်ဝဲဒၣ်အဃၢၤဘၣ်နီၤ ပတဟ့ၣ်ဝဲဒၣ်အဃၢၤဘၣ် ဒီးပတဟ့ၣ်လီၤ ပတပတုာ်ဝဲဒၣ်တၢ်ထုးထီၣ်ဝဲဒၣ် cartoon လၢအမ့ၢ်ဝဲဒၣ်အဝဲန့ၣ် Prophet Muhammad အဂီၢ်ဘၣ်မးနီၤ. ဒီး Muslim သ့ၣ်တဖၣ်န့ၣ် ထံၣ်ဝဲဒၣ် Mr Macron လၢ Mr Macron အတၢ်ကတိၤဝဲအံၤန့ၣ် မ့ၢ်ဝဲဒၣ်တၢ် ပတဲတၢ်လဲၣ် တၢ်မၤဘၣ်ဒိဝဲဒၣ်အဝဲသ့ၣ်မးနီၤ တၢ်မၤဘၣ်ဒိဝဲဒၣ်အဝဲ တၢ်မၤဆါအဝဲသ့ၣ်မးနီၤ တၢ်တပာ်လံာ်ပာ်ကဲဘၣ်မးနီၤ ထံၣ်ဝဲဒၣ်ဒ်န့ၣ်မးနီၤ. ဘၣ်မနုၤဃိလဲၣ်နီၤ တဲဒၣ်လၢ Islam တၢ်ဘူၣ်တၢ်ဘါန့ၣ်နီၤ ဘၣ်ဃးဝဲဒၣ်လၢနီၤ Prophet Muhammad အဂီၢ်သ့ၣ်န့ၣ်နီၤ တမ့ၢ်လၢတၢ်ဟ့ၣ်တၢ်ပျဲလၢပှၤကသ့မ့ၢ် ပှၤပာ်ဖျါမ့ၢ်ဂ့ၤ လၢအဝဲန့ၣ်တၢ်ဂ့ၢ်နီတမံၤဃိဘၣ်နီၤ. အဝဲသ့ၣ်ပာ်ဝဲဒၣ်လၢတၢ်စီဆှံဖးဒိၣ်တခါမ့ၢ်နီၤ. အဃိသတးန့ၣ် ကပျးန့ၢ်သုတၢ်ဂီၤလၢအဝဲန့ၣ် protest သ့ၣ်တဖၣ်သ့ၣ် အဝဲန့ၣ် Okay နီၤ နထံၣ်ဝဲ အဝဲအံၤန့ၣ် ကဲဝဲဒၣ် France အဝဲန့ၣ် အကိတိာ် president မ့ၢ်ဧါ Emmanuel Macron ဒီးတ့ဝဲအဂီၤဒ်သိးမုၣ်ကီၤလံၢ်အသိးမ့ၢ်နီၤ. ဒီးပှၤ protest သ့ၣ်နီၤ လၢအဝဲန့ၣ်အကထိသ့ၣ်တဖၣ်နီၤ လၢ Muslim majority ထံကီၢ်သ့ၣ်တဖၣ်န့ၣ်နီၤ. ဒီးအဝဲန့ၣ် တဲဝဲဒၣ်လၢအဝဲန့ၣ် protest လၢ Muslim ထံကီၢ်သ့ၣ်တဖၣ်န့ၣ်နီၤ မၤသးလၢအနံၤသ့ၣ်တဖၣ်လံနီၤ လၢအဝဲန့ၣ်ထံကီၢ်တဘျုးဘ့ၣ်န့ၣ်နီၤ. ဒီးတဲဝဲဒၣ်တနံၤညါအံၤလၢ Friday န့ၣ်နီၤ တဲဝဲဒၣ်တၢ်ဖံးဆၢန့ၣ်ဆူၣ်ထီၣ်မ့ၢ်နီၤ. ဒီး ကဲဝဲဒၣ်မဟါကတနံၤအီၤဒ်န့ၣ်နီၤ ပှၤလဲၤမၤသံကဒီး ပှၤလၢအလဲၤမၤသံတၢ်တဂၤန့ၣ် တၢ်နာ်ဒ် ပှၤဆိကမိၣ်လၢအမ့ၢ်ဝဲဒၣ် Muslim လီၤ Muslim က့လီၤမ့ၢ်နီၤ. အလဲၤကူးဝဲဒၣ်ပှၤကိၣ်လၢအဝဲန့ၣ် ကၠိဘါယွၤသရိာ်ပူၤလၢ France လၢအဝဲဒၣ်လၢ ဝ့ၢ်အမံၤလၢ Nice ဖဲန့ၣ်မ့ၢ်နီၤ. အကဲဝဲဒၣ် Islamist စ့ၢ်ကီးလီၤမ့ၢ်နီၤ. အဃိသတးန့ၣ် တဲဒၣ်မ့မ့ၢ်လၢ Pakistan န့ၣ်နီၤ ပၢၤကီၢ်သ့ၣ်တဖၣ်န့ၣ်နီၤ တဲဝဲဒၣ်အခးဝဲဒၣ် tear gas လၢပှၤ demonstrate နီၤ ပှၤဆန္ဒပြတၢ်သ့ၣ်တဖၣ်နီၤ. ဘၣ်မနုၤဃိလဲၣ် ပှၤသ့ၣ်တဖၣ်န့ၣ်နီၤ လဲၤဝဲဒၣ်လၢ France embassy မ့ၢ်နီၤ အဝဲန့ၣ် France အမီၤသီရူလၢအအိၣ်ဝဲဒၣ်လၢ Islamabad လၢအဝဲန့ၣ် Pakistan ဖဲန့ၣ်မ့ၢ်နီၤ. ဒီးပှၤထံထွဲဒၣ်တဲဝဲဒၣ်နီၤ protest သ့ၣ်တဖၣ်န့ၣ် ကျဲးစၢးမၤဟးဂီၤဝဲဒၣ်ဒ်သိးဂၢၢ်ဒီးကျဲးစၢးနုာ်လီၤဝဲဒၣ်လၢအဝဲန့ၣ် ရူမ့ၢ်နီၤ. အဃိသတးန့ၣ် နုာ်လီၤမ့ၢ်န့ၢ်ဒံးတၢ်လီၤပျံၤနီၤ ယဆိကမိၣ်အဝဲသ့ၣ်ပှံၢ်ထီၣ်ဒၣ်ဒီး ဘၣ်သ့ၣ်သ့ၣ်ကမၤသံမၤဂီၤဒီး ပှၤလၢအမၤတၢ်ဖဲန့ၣ်ကဘၣ်ဒိဘၣ်ထံးမ့ၢ်နီၤ. ဘၣ်ဆၣ်ဒီးလဲၤနုာ်လီၤတန့ၢ်ဘၣ်နီၤ. ဒီးမ့မ့ၢ်ဒၣ်လၢ Dhaka လၢအဝဲန့ၣ် Bangladesh အဝ့ၢ်ခိၣ်ဖဲန့ၣ်အီၤဒ်န့ၣ်နီၤ တဲဒၣ် protest သ့ၣ်တဖၣ်န့ၣ်နီၤ ကၠီၤဝဲဒၣ်အဝဲန့ၣ် France president အဂီၤသ့ၣ်မနုၤသ့ၣ် ဒီးအဝဲဘျးလီၤဝဲဒၣ်လၢ coffee သ့ၣ်မနုၤသ့ၣ်လၢအလိၤနီၤ. ဘျီဒ်န့ၣ် ယီၢ်တံၢ်ဝဲ အဒွဲးအူဝဲ ဒ်သိးပာ်ဖျါထီၣ်ဝဲဒၣ်တၢ်သးဟ့ ပာ်ဖျါထီၣ်ဝဲဒၣ်ဒ်သိးတၢ်ထီဒါဝဲဒၣ်ကီၢ် France ဒ်န့ၣ်မ့ၢ်နီၤ. ဒီး အဝဲန့ၣ် protest leader တဂၤမ့ၢ်နီၤ အဝဲကတိၤလီၤတၢ်လၢပှၤဂီၢ်မုၢ်ဘၣ်ဒ်တဲဝဲဒၣ်နီၤ Muslim would not allow their belief to be ridiculed နီၤ. အတဲဝဲဒၣ်လၢ Muslim တပျဲဝဲဒၣ်လၢ ပှၤတဖၣ်အံၤန့ၣ် ကမၤတရီတပါဝဲဒၣ်ပတၢ်ဘူၣ်တၢ်ဘါဘၣ်မ့ၢ်နီၤ. Doesn't matter whether it is France နီၤ Russia or any, hello Dana, any other bigger power in the world နီၤ we won't tolerate anybody making fun of our beloved prophet နီၤ. အတဲဝဲဒၣ်မ့ၢ်နီၤ အကဲဒၣ်ကီၢ် France အမဲရကၤ Russia နီၤ ထံကီၢ်လၢအဝဲန့ၣ်အ power နီၤ အစိကမီၤဒိၣ်ထဲလဲၣ်န့ၣ် ပတစးဘၣ်နီၤ ပတဟ့ၣ်ဝဲဒၣ်တၢ်ပျဲ ပတတုာ်ကစူဝဲဒၣ်လၢပှၤသ့ၣ်တဖၣ်အံၤနီၤ ကမၤဝဲဒၣ်ဒ်သိးတၢ်နံၤဘၣ်ဖးလဲနီၤ ကမၤဝဲဒၣ်ဒ်သိးတၢ်တပာ်လုၢ်ပာ်ကဲဝဲဒၣ်ပဝံလၢပအဲၣ်ဘၣ်အီၤဘၣ်မ့ၢ်နီၤ အဝဲသ့ၣ်တဲဒၣ်ဒ်န့ၣ်မ့ၢ်နီၤ. ဒီး ဒ်န့ၣ်အသိးနီၤ လၢအဝဲန့ၣ် Friday န့ၣ်နီၤ လၢ Al-Aqsa တၢ်ဘါယွၤသရိာ်လၢအဝဲန့ၣ် ယရူၤၡလ့ၣ်နီၤ အကဲစ့ၢ်ကီးဝဲဒၣ်တၢ်ပာ်အီၤဒ်အမ့ၢ်ဒၣ်တၢ်ဘါယွၤစီဆှံလီၢ်ဖးဒိၣ်တခါလၢ Islam သ့ၣ်အဂီၢ်နီၤ လၢယရူၤၡလ့ၣ်အဝဲန့ၣ် ဝ့ၢ်လီၢ်လံၤဖဲန့ၣ်အီၤဒ်န့ၣ်နီၤ တဲဒၣ်လၢအဝဲန့ၣ် ပှၤလဲၤထီၣ်ဘူၣ်ထီၣ်ဘါထီၣ်တၢ်န့ၣ်လၢအဝဲန့ၣ်အကထိမ့ၢ်နီၤ အဝဲသ့ၣ်လဲၤပာ်ဖှိၣ်ထီၣ်သးနီၤ ဒ်န့ၣ်အသိးနီၤ အဝဲသ့ၣ်ထီဒါဝဲဒၣ်နီၤ အဝဲန့ၣ် ကီၢ် France အတၢ်ထုးထီၣ်ဒၣ်ကးတိနီၤ လၢအမ့ၢ်ဒၣ် Prophet Muhammad အဂီၢ်မ့ၢ်နီၤ ဒီးတဲဝဲဒၣ်နီၤ A nation whose leader is Muhammad will not be defeated နီၤ တဲဝဲဒၣ်ဘီမုၢ်လၢအခိၣ်နၢ်မ့ၢ်ဝဲဒၣ် Muhammad န့ၣ်နီၤ တၢ်မၤဃးအီၤတန့ၢ်ဘၣ်နီၤ protest တဖၣ်န့ၣ် ကိးပသူထီၣ်ဒ်န့ၣ်နီၤ အဃိသတးန့ၣ် အဝဲသ့ၣ်န့ၣ် ပာ်ဝဲဒၣ် Muhammad ဒ်သိးအမ့ၢ်ဒၣ်ပှၤစီဆှံတဂၤမ့ၢ်နီၤ အဃိသတးန့ၣ် တၢ်ကတိၤတရီတပါမ့ၢ်ဂ့ၤ, တၢ်တ့ဝဲဒၣ်အဂီၤမ့ၢ်ဂ့ၤ, တၢ်စံးကတိၤဝဲဒၣ်အဂ့ၢ်လၢအတဂ့ၤမ့ၢ်ဂ့ၤနီၤ, အဝဲသ့ၣ်ထီဒါဝဲဒၣ်မ့ၢ်နီၤ. အဃိသတးန့ၣ်ခဲအံၤန့ၣ်နီၤ လၢ Turkey နာ်က့နီၤ တဲဝဲဒၣ်လၢ အဝဲသ့ၣ်အကိတိာ်ခိၣ်ကျၢၢ်နာ်က့နီၤ ပတုာ်ဝဲဒၣ်တၢ်ဆါဝဲဒၣ်ဒ်သိး France တၢ်ဖိတၢ်လံၤမ့ၢ်နီၤ boycott ဝဲဒၣ်မ့ၢ်နီၤ ထုးလီၤကွံာ်ဝဲဒၣ်လၢ ဈေးကွက် ပူၤမ့ၢ်နီၤ. ဒ်န့ၣ်အသိးလၢ Iraq သ့ၣ်နီၤ လၢ Lebanon သ့ၣ် လၢ Muslim ထံကီၢ်သ့ၣ်တဖၣ်မ့ၢ်နီၤ အဝဲသ့ၣ်စ့ၢ်ကီးနီၤ အဝဲန့ၣ်ထီဒါဝဲဒၣ် အဝဲန့ၣ် France အတၢ်ဝဲန့ၣ်ဆီၣ်ထွဲဝဲဒၣ်လၢ တၢ်ကထုးထီၣ်ဝဲဒၣ်ကးတိလၢအမ့ၢ်ဒၣ် Prophet Muhammad အဂီၢ်ဒ်န့ၣ်သ့ၣ်မ့ၢ်နီၤ. အဃိသတးန့ၣ် အဝဲန့ၣ်ဘၣ်ဃးဝဲဒၣ်လၢတၢ်သဘံၣ်သဘုၣ်လၢကီၢ် France ဒီး Muslim ထံကီၢ်သ့ၣ်တဖၣ်နီၤ ဘၣ်ဃးဝဲဒၣ်လၢနီၤ အဝဲသ့ၣ် အဝံနီၤ တၢ်တ့ဝဲဒၣ်အဂီၢ်ဒ်သိးကးတိသ့ၣ်မတၤသ့ၣ်ဒ်န့ၣ်အဂ့ၢ်အဃိနီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ဆိတဲတခါနီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်, တဘၣ်သးပ့ၤနီၣ် subscribe တဂ့ၤ, ဟ့ၣ်ယၤ thumbs up ဒီးကွဲးလီၤ comment, ဒီးပကလဲၤဒၣ်တၢ်ကစီၣ်ဆူညါတခါလၢအမ့ၢ်ဒၣ်ဟီၣ်ခိၣ်ဟူးဝဲဒၣ်လၢ Greece နီၤ, Greece ဒီးအဝဲန့ၣ် Turkey အဝဲန့ၣ်အဂ့ၢ်မ့ၢ်နီၤ, ဒီးပှၤသံအိၣ်စ့ၢ်ကီးအဃိသတးန့ၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဆူညါတခါန့ၣ်တက့ၢ်နီၤ. တၢ်ဘျုး.